န့ၣ် ယအဲၣ်ဒိးစံးဘျုးဘၣ်က့ၤ ကစၢ်ယွၤလၢအပၢဆှၢယၤ, လဲၤတၢ်ဒီးယၤ စးထီၣ်လၢယဟးထီၣ်တၢ်တုၤလၢယဟဲက့ၤ, ပၢဆှၢယၤ ပူၤဖျဲးဒီးတၢ်အၢတၢ်သီ, တၢ်တြီမၤတံာ်တာ်, တၢ်သံတၢ်ပှၢ်အဃိန့ၣ် ယအဲၣ်ဒိးစံးဘျုးဘၣ်ကစၢ်ယွၤဒိၣ်မး. ဒီးခံထံၣ်တထံၣ်န့ၣ် အဲၣ်ဒိးစံးဘျုးဘၣ်စ့ၢ်ကီးပပှၤကလုာ်, ပပှၤကလုာ်လၢအိၣ်လၢလီၤဆီဒၣ်တၢ်လၢကီၢ်အမဲရကၤသ့ၣ်တဖၣ် ဖဲယတၢ်လဲၤ တဘျီညါအံၤန့ၣ် ယထံၣ်လၢအဝဲသ့ၣ်န့ၣ် အိၣ်လၢပလီၢ်ခံ 100% လီၤ, လၢပှဲၤလီၤ. ဒီးအတၢ်ဟ့ၣ်ဂံၢ်ဟ့ၣ်ဘါ တၢ်ဆီၣ်ထွဲ အတၢ်အဲၣ်ဘၣ်ယၤ, အတၢ်အဲၣ်ဘၣ်ပကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်န့ၣ် လၢပှဲၤအဃိန့ၣ်န့ၣ် ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤ ပပှၤကလုာ်ခဲလၢာ်ခဲဆ့ ပပှၤကလုာ်ကိးဂၤဒဲး လၢအတူၢ်လိာ်ခီၣ်ဆၢယၤ လၢကီၢ်အမဲရကၤတၢ်လဲၤတဘျီညါအံၤန့ၣ် ကိးဂၤဒဲး စးထီၣ်လၢအဒိၣ်တုၤလၢအဆံးန့ၣ် အဝဲန့ၣ် ယစံးဘျုးဘၣ်သုဒိၣ်မး ခီဖျိသးလၢသုတၢ်အိၣ်ဆၢထၢၣ်လၢပလီၢ်ခံပှဲၤပှဲၤ, သုတၢ်ဟ့ၣ်ဂံၢ်ဟ့ၣ်ဘါပှဲၤပှဲၤ, သုတၢ်အဲၣ်ဘၣ်ပှၤပှဲၤပှဲၤအဃိန့ၣ် ယစံးဘျုးဘၣ်က့ၤသုလၢတဂီၤညါအံၤလၢတၢ်ဘျုးဒိၣ်မး. ကစၢ်ယွၤကအိၣ်ဒီးသု လဲၤတၢ်ဒီးသု, ဟ့ၣ်ဂံၢ်ဟ့ၣ်ဘါသု, ပှဲၤဒီးကစၢ်ယွၤတၢ်ဆိၣ်ဂ့ၤဒီးပပှၤကလုာ် ကန့ၢ်ဘၣ်က့ၤ ထံသဘျ့ကီၢ်သဘျ့လၢအဆိၣ်ချ့ ဒ်သိး သုတၢ်မိၣ်န့ၢ်သးလီအသိးန့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါဘၣ်က့ၤသုကိးဂၤဒဲးန့ၣ်လီၤနီၤ. တၢ်ဘျုးလီၤ. စးထီၣ်လၢယဟးထီၣ်တုၤလၢယဟဲက့ၤတုၤခိၣ်နၢ်လၢအဒိၣ်ဆံးလၢဘၣ်ဃးဒီးကီၢ်သူလ့ၤသုးမုၢ်ဒိၣ်တဖၣ်ဟံးမူဒါတဲာ်တဲာ်အဃိန့ၣ်န့ၣ် ယသးခုဒိၣ်မး ဒီးယဟဲက့ၤ တၢ်မ့ၢ် အဝဲန့ၣ် တၢ်ဂ့ၢ်လၢ ဘၣ်ဃးလၢတနီၤနီၤန့ၣ် ဒ်သိးလၢတၢ်မၤလီၤမုၢ်လီၤဖးအဝဲသ့ၣ်အိၣ်နာ်က့န့ၣ် အဝဲသ့ၣ်ဆၢထၢၣ်ဂၢၢ်ဂၢၢ်ကျၢၤကျၢၤ, ဆၢထၢၣ်ဝဲဒၣ်ဒူဒူလၢပပှၤကလုာ်ဒီးလၢကီၢ်သူလ့ၤသုးမုၢ်ဒိၣ်အဂီၢ်အဃိန့ၣ် မၤမူဒါလၢပှဲၤကိးဂၤဒဲးလီၤ. ယထံၣ်လၢယဟဲက့ၤ ယထံၣ်လိာ်သးက့ၤဒီးအဝဲသ့ၣ်ဒီး ယထံၣ်လၢယသးမုာ်ဒိၣ်မး ဒီးယထံၣ်လၢအဝဲသ့ၣ်တၢ်မၤဂ့ၤအဃိန့ၣ်န့ၣ် ဟဲက့ၤတုၤဖဲဘျီတနၢ်ဟူလၢတၢ်သီၣ်တၢ်သဲနီတမံၤဒီး ဘှ့ၣ်ပြံ ဆိကမိၣ်သး ကနၢ်ဟူကျိသီၣ်တဖျၢၣ်တဖျၢၣ်ယဲဒီး ကဲတနၢ်ဟူတၢ်နီတမံၤဘၣ် ယဆိကမိၣ်အဃိန့ၣ် အဝဲသ့ၣ်မၤမူဒါဂ့ၤကတၢၢ်လီၤ. ယတၢ်လဲၤကျဲတဘျီညါအံၤန့ၣ် အခိၣ်သ့ၣ်န့ၣ်မ့ၢ်ဝဲဒၣ် တၢ်သူၣ်လီၤဖျးလီၤတၢ်ချံဒီး ခါဆူညါ အဝဲန့ၣ်သူၣ်စၢ်သးဘီၣ်သ့ၣ်တဖၣ်လၢကဟဲက့ၤမၤသကိးတၢ်ဒီး ကဟဲက့ၤသူၣ်ထီၣ်က့ၤကီၢ်သူလ့ၤ ဟဲက့ၤပၢကီၢ်သူလ့ၤ ဒီးဟဲက့ၤပၢက့ၤပထံပကီၢ်လၢခါဆူညါ အဝဲန့ၣ်မ့ၢ်ဒၣ်တၢ်ရဲၣ်တၢ်ကျဲၤအဒိၣ်ကတၢၢ်စ့ၢ်ကီးန့ၣ်လီၤ. ဘၣ်မနုၤဃိလဲၣ်န့ၣ် ပှၤတစိၤလဲၤပှၤတစိၤဟဲလီၤ. အဃိန့ၣ် သူၣ်စၢ်သးဘီၣ်လၢအအိၣ်လၢထံချၢကီၢ်ချၢလၢအကူၣ်ဘၣ်ကူၣ်သ့တဖၣ်န့ၣ် ပတၢ်မုၢ်လၢ်ကွၢ်စိအိၣ်လၢအဝဲသ့ၣ်တဖၣ် အဝဲန့ၣ်အဂီၢ်န့ၣ်ဒိၣ်မးလီၤ. ဒီးယနာ်သပှၢ်ကတၢၢ်လၢအဝဲသ့ၣ်တဖၣ်န့ၣ် အသးကအိၣ်ဂ့ၤထံကီၢ် ဒီးဖဲယလဲၤတတီၤတီၤ ယဟ့ၣ်ဂံၢ်ဘါန့ၣ် ယနာ်သပှၢ်ကတၢၢ်လၢ ကမ့ၢ်တၢ်တခါလၢ အဝဲန့ၣ်တၢ်ချံတဖျၢၣ်လၢ အကဲဘျုးကဲဖှိၣ်လၢထံကီၢ်ဒီးပှၤကလုာ်အဂီၢ်န့ၣ် လၢသူၣ်စၢ်သးဘီၣ်သ့ၣ်တဖၣ်အဖီခိၣ်န့ၣ် ယတၢ်မုၢ်လၢ်အိၣ်ဒိၣ်ကတၢၢ်လၢ တုၤမ့ၢ်ဒုး ပတၢ်သဘျ့အိၣ် ပထံပကီၢ်လၢပှဲၤလံန့ၣ် အဝဲသ့ၣ်တဖၣ်ကမ့ၢ်ဝဲဒၣ်ခါဆူညါခိၣ်နၢ်သ့ၣ်တဖၣ် လၢကဘၣ်ဟဲက့ၤပၢက့ၤထံကီၢ် ပၢထံကီၢ်န့ၣ် ကဘၣ်မ့ၢ်ပၢထံကီၢ်လၢ အဝဲန့ၣ်ဘၣ်ထံဖိကီၢ်ဖိသး, သုတမၤနၢၤထံဖိကီၢ်ဖိတဂ့ၤ, ကပၢထံဖိကီၢ်ဖိလၢ တၢ်လဲၤထီၣ်လဲၤထီအကျဲဒီးကပၢထံဖိကီၢ်ဖိလၢ အဝဲန့ၣ် ပှၤအိၣ်လၢပထံပကီၢ်ပူၤတဖၣ်အိၣ်ဒီးတၢ်သူၣ်မံသးမုာ် တၢ်သူၣ်ခုသးခု တၢ်ဒိၣ်ထီၣ်ထီထီၣ်န့ၣ် မ့ၢ်ဝဲဒၣ်ပတၢ်မုၢ်လၢ်ကွၢ်စိဒိၣ်ကတၢၢ်လီၤ. ဒ်ပမ့ၢ်တၢ်ပၢဆှၢဖိအသိး ဒီးဒ်ပမၤတၢ်ပၢဆှၢဒ်န့ၣ် တၢ်လၢပကဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ထီဘိပအိၣ်ကတဲာ်ကတီၤသးလီၤ. ဒီးတၢ်လၢတၢ်ကီတၢ်ခဲ အဒိၣ်အမုၢ်လၢပဘၣ်ကွၢ်ဆၢၣ်မဲာ်ဒ်န့ၣ် တအိၣ်ဘၣ်. နာ်က့န့ၣ် အိၣ်ဒၣ်တၢ်တခါလၢ ပပှၤကလုာ်တနီၤနီၤန့ၣ် အဝဲန့ၣ် တၢ်ကီတၢ်ခဲလၢအဝဲသ့ၣ် တၢ်အိၣ်သးအဖီခိၣ်ဒီးဘၣ်မၤန့ၢ်ဒုၣ်ဒါတၢ်ဒီး အဝဲန့ၣ် မ့ၢ်ဒၣ်တၢ်ကီတၢ်ခဲတခါလၢပဘၣ်ကွၢ်ဆၢၣ်မဲာ်ဒီး အဝဲန့ၣ် ပပှၤကလုာ်လၢအမၤန့ၢ်ဒုၣ်ဒါတၢ်ဒီး အဝဲန့ၣ်ဟ့ၣ်ဂံၢ်ဟ့ၣ်ဘါဒုၣ်ဒါသ့ၣ်တဖၣ်န့ၣ် အဃိန့ၣ် တၢ်သ့ၣ်တဖၣ်န့ၣ် အဝဲန့ၣ် တၢ်ကီတၢ်ခဲလၢပဘၣ်ကွၢ်ဆၢၣ်မဲာ်ဒိၣ်ကတၢၢ်အိၣ်တၢ်တခါန့ၣ်လီၤ. လၢအဂုၤအဂၤသ့ၣ်တဖၣ်လၢပဘၣ်ကွၢ်ဆၢၣ်မဲာ်ဒီးဒုၣ်ဒါမ့ၢ်ဂ့ၤ လၢတၢ်ဒုးပျီပူၤမ့ၢ်ဂ့ၤ လၢ ကျိချံပှၢ်သၣ်မ့ၢ်ဂ့ၤ တၢ်တခါန့ၣ်ဒုး ပထံၣ်ဘၣ်လၢ တမ့ၢ်တၢ်ကီတၢ်ခဲဘၣ်. ဒ်တၢ်လၢပကဘၣ်မၤ တၢ်လၢပကဘၣ်ဂုာ်ကျဲးစၢးဟံးန့ၢ်အီၤ ဒီးဒုၣ်ဒါလၢပကဘၣ်ဒုးအီၤသ့ၣ်တဖၣ်န့ၣ် လၢပဂီၢ်ဒုးတၢ်ကီတၢ်ခဲတမ့ၢ်တၢ်နီတမံၤဘၣ်. ဒီးယနာ်သပှၢ်ကတၢၢ်လၢအဝဲ ပခိၣ်ဘီကၠီဟီန့ၣ် အဝဲတၢ်မုၢ်လၢ်ကွၢ်စိဒုးအိၣ်ဒၣ်လၢကကါထီၣ်အခီၣ်လၢ အဝဲန့ၣ် ခီပညီန့ၣ်လၢ ကလ့ၣ်ကဘျံးပာ်လၢအသီတဘ့ၣ်မး အဝဲတဲထီဘိလီၤ. ဒီးယနာ်သပှၢ်ကတၢၢ်လၢအဝဲန့ၣ် အိၣ်ဒီးတၢ်ဆိကမိၣ်ဆိကမးလၢ အကကါထီၣ်အခီၣ်လၢပပှၤကလုာ်တၢ်သဘျ့အဂီၢ်လီၤ. နာ်က့န့ၣ် တုၤလၢယဟဲက့ၤခဲကဲဒ်တဆဲးကျိးဘၣ်ဒံးဘၣ်. နာ်က့ဒီး ယနာ်သပှၢ်ကတၢၢ်လၢ အဝဲန့ၣ် ပတၢ်နၢ်ပၢၢ်ဆူညါခီန့ၣ် အဝဲ ပမ့ၢ်မၤတၢ်လၢထံကီၢ်ဒီးပှၤကလုာ်အဂီၢ်ဒီး ပမ့ၢ်ဆၢထၢၣ်ဘျၢဘျၢဒ်န့ၣ် တၢ်ပာ်ဖှိၣ်မၤသကိးတၢ်ဆူမဲာ်ညါခီန့ၣ် တမ့ၢ်တၢ်ကီတၢ်ခဲဘၣ်. ယထံၣ်လၢစးထီၣ်လၢပ မၤထီၣ်ဂ့ၤ မၤဖျါထီၣ်ဂ့ၤကီၢ်သူလ့ၤသုးမုၢ်ဒိၣ်န့ၣ် ပထံၣ်ဘၣ်လၢ ပှၤအါဒံအါဂၤအိၣ်ဒီးတၢ်သူၣ်ပိၢ်သးဝး, ပှၤအါဒံအါဂၤအိၣ်ဒီးတၢ်သူၣ်ဆူၣ်သးဆူၣ်, သ့ၣ်ညါလီၤအသးလၢတဘျီညါအံၤန့ၣ် ပဒုးဒုၣ်ဒါသ့လံ, ပျီပျီရှဲရှဲလံ, ပှၤမ့ၢ်တမၢပဒုးဒုၣ်ဒါဘၣ် ပဟဲက့ၤနုာ်လီၤဖဲကီၢ်သူလ့ၤသုးမုၢ်ဒိၣ်န့ၣ် ပဒုးတၢ်သ့လီၤ. အဃိန့ၣ် ပထံၣ်ဘၣ်လၢတၢ်သူၣ်ဆူၣ်သးဆူၣ်အိၣ်လၢပှဲၤ, ကရၢလၢလီၤမုၢ်လီၤဖးသ့ၣ်တဖၣ်န့ၣ် ဟဲက့ၤနုာ်လီၤမၤသကိးတၢ်ပှၤအါထီၣ်အါထီၣ်ကွ့ၢ်ကွ့ၢ်လီၤ. တၢ်ဂံၢ်ဆူၣ်ဘါဆူၣ်န့ၣ် ပထံၣ်ဘၣ်ကိးနံၤဒဲးလီၤ. အဃိန့ၣ်န့ၣ် ပအဲၣ်ဒိးတဲဘၣ်က့ၤပဖိပလံၤလၢကီၢ်ချၢသ့ၣ်တဖၣ်သးဆံးတဂ့ၤ သးဟးဂီၤတဂ့ၤ, ဒီးလၢတၢ်ကိးပူၤသ့ၣ်တဖၣ်သးဆံးတဂ့ၤ သးဟးဂီၤတဂ့ၤ, ဒ်ပမၤတၢ်လၢထံကီၢ်ဒီးပှၤကလုာ်အသိးန့ၣ် တၢ်လၢသုးမုၢ်ဒိၣ်န့ၣ် ကဘၣ်မ့ၢ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်ဒီးပထံပကီၢ်န့ၣ် မ့ၢ်ဝဲဒၣ်ကီၢ်သူလ့ၤပဒိၣ်လီၤ. ကီၢ်သူလ့ၤပဒိၣ်, ပထံပကီၢ်မ့ၢ်ကီၢ်သူလ့ၤဒီးပပဒိၣ်န့ၣ်မ့ၢ်ဝဲဒၣ်ကီၢ်သူလ့ၤပဒိၣ်လီၤ. မုၢ်တနံၤန့ၣ် ကအိၣ်ဖျါထီၣ်လီၤ. သးဆံးသးဟးဂီၤတဂ့ၤ, ပကကါထီၣ်ပခီၣ်တဆီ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 , တုၤလၢပန့ၢ်က့ၤ ပထံပကီၢ်ပတၢ်သဘျ့ပတၢ်ပၢလီၤသးလီၤ. ပစံးဘျုးဘၣ်အဝဲသ့ၣ်တဖၣ်ကိးဂၤဒဲးလီၤ လၢဆၢထၢၣ်ဃုာ်ဒီးပှၤ ပပှၤကလုာ်လၢတၢ်ကစီၣ်သန့မ့ၢ်ဂ့ၤ, ပပှၤကလုာ်လၢအိၣ်လၢကီၢ်ချၢမ့ၢ်ဂ့ၤ, စးထီၣ်လၢဒိၣ်တုၤလၢအဆံးန့ၣ် ဆၢထၢၣ်မ့ၢ်ဘၣ်တဲန့ၣ် တကယၤမျးကယၤပှဲၤပှဲၤန့ၣ် ဆၢထၢၣ်သဃဲၤဒီးပှၤအဃိန့ၣ်န့ၣ် တၢ်ဘျုးဒိၣ်မး. ဘၣ်မနုၤဃိလဲၣ် အဝဲအံၤလီၤ ပကဘၣ်မၤတၢ်ဝဲလီၤ. ပဃူပဖိးလီၤ ပှၤသးပှၢ်တဲဝဲ, ပမ့ၢ်ဃူမးပဖိးလီၤ. အဃိန့ၣ် ပထံၣ်ဘၣ်လၢတၢ်တဘျီညါန့ၣ် ပှၤကညီန့ၣ် ဟဲက့ၤဖှိၣ်ညီပြူတဘျီဃီန့ၣ် ဖျါသးလၢ ပှၤကညီကီၢ်န့ၣ်ဘူးထီၣ်လံ, ပှၤကညီကီၢ်ကန့ၢ်လီၤ. အဒိးသန့ၤထီၣ်သးလၢပဝဲသ့ၣ်တဖၣ်လီၤ. ပမ့ၢ်မၤသကိးတၢ်ဃူဃူဖိးဖိးန့ၣ် တယံာ်ဘၣ်, ခဲမုၢ်ဆ့ၣ်ဧါ, ခဲတဆ့ၣ်ဧါ, အဒိးသန့ၤထီၣ်သးလၢပဝဲသ့ၣ်တဖၣ်ပတၢ်ပာ်သးလီၤ. ပလီၢ်ကီၢ်ပထံပကီၢ်ဧါ, ပလီၢ်ကီၢ်တၢ်သဘျ့ဧါ, ပအဲၣ်ဒိးကဲကုၢ်ဧါန့ၣ် တၢ်ခဲလၢာ်ခဲဆ့န့ၣ် ဒိးသန့ၤထီၣ်သးလၢပအိၣ်လီၤ. ဒိးသန့ၤထီၣ်သးလၢပဝဲသ့ၣ်တဖၣ်ပတၢ်ဆၢတဲာ်လီၤ. ယနာ်သပှၢ်ကတၢၢ်လၢ ခီဖျိသးလၢပထံၣ်ဘၣ်တၢ်ဃူတၢ်ဖိးအံၤန့ၣ် ပှၤကညီကီၢ်ပှၤထံ, ပှၤကညီအကီၢ်, ပှၤကညီတၢ်ပၢလီၤသး, ပှၤကညီအတၢ်လီၢ်တၢ်ကျဲန့ၣ် ကတုၤဂ့ၤလၢပှၤကညီအစုပူၤခဲလၢာ်ခဲဆ့န့ၣ် ယနာ်သပှၢ်ကတၢၢ်န့ၣ်လီၤ. တၢ်လၢယအဲၣ်ဒိးတဲက့ၤပပှၤကလုာ်ခဲလၢာ်ခဲဆ့န့ၣ် ကီၢ်သူလ့ၤ strong, ကီၢ်သူလ့ၤသုးမုၢ်သံၣ်ဘိသ့ၣ်တဖၣ်အဝဲန့ၣ် အဂံၢ်ဆူၣ်ဘါဆူၣ်လီၤ. လၢကီၢ်ပူၤ, ကီၢ်ချၢ, ကီၢ်ကၠီၣ်တဲၣ်, တၢ်ကိးပူၤ ကီၢ်ဆၢသ့ၣ်တဖၣ်ခဲလၢာ်ခဲဆ့န့ၣ် တၢ်ဂံၢ်တၢ်ဘါခဲခဲအံၤန့ၣ် ပမ့ၢ်တဲန့ၣ် ဒုၣ်ဒါန့ၣ်ပျံၤလံ, ဒုၣ်ဒါပျံၤလံ. နာ်က့ပတတဲဘၣ်, ပနီၣ်ဂံၢ်နီၣ်ဒွးအိၣ်ထဲလဲၣ်ပတတဲဘၣ်. တၢ်ဂံၢ်တၢ်ဘါန့ၣ်အိၣ်ပှဲၤထုးလီၤ. လၢကီၢ်ပူၤကီၢ်ချၢ ကၠီၣ်တဲၣ်ကီၢ် လၢကီၢ်ဆၢခဲလၢာ်ခဲဆ့န့ၣ်, အဃိန့ၣ်န့ၣ် ယသးမုာ်ဒိၣ်မး ယသးခုဒိၣ်မးလၢယတဲဘၣ်တၢ်ဒီးသုတဂီၤညါအံၤန့ၣ်, ပှၤလၢအဆိကမိၣ်ဝဲလၢ ပှၤကညီကန့ၢ်ထံကီၢ်မ့ၢ်ဒၣ်တၢ်မံမီၢ်န့ၣ် တနံၤညါအံၤန့ၣ် ယအဲၣ်ဒိးတဲသု သုတၢ်မံမီၢ်န့ၣ် အဝဲန့ၣ်န့ၣ် ကလၢပှဲၤန့ၢ်သုလၢအဆိအချ့အံၤလီၤ. အဲၣ်ဒိးတဲသုကိးဂၤဒဲးလီၤ. အဃိန့ၣ် ပာ်ဖှိၣ်သးဃူဃူ မၤသကိးဃူဃူ သုကထံၣ်ဘၣ်တၢ်သဘျ့လၢ သုစိၤန့ၣ် မ့ၢ်ဝဲဒၣ်ယတၢ်ဒုးသ့ၣ်ညါဘၣ်သုကိးဂၤဒဲးန့ၣ်လီၤ. တၢ်ဘျုးလီၤ. ထီဘိန့ၣ် လၢတၢ်ပၢဆှၢအဂီၢ်န့ၣ် ချုးထီဘိလီၤ. အဃိန့ၣ် ယဟဲက့ၤတုၤလံဘျီန့ၣ် အဝဲ ယပှၤကလုာ်လၢကီၢ်ချၢန့ၣ် ဆဲးဖိဒီဒူၣ်ဒီထၢန့ၣ် ဟဲက့ၤတုၤသူၣ်ဖှံသးညီ ပှၤလၢဃ့ဘါထုကဖၣ်တၢ်သ့ၣ်တဖၣ်စ့ၢ်ကီးန့ၣ် ယစံးဘျုးဘၣ်သုကိးဂၤဒဲးလီၤ. ယလဲၤဘၣ်ဘျ့ဘျ့ဆှီဆှီ, ယဟဲက့ၤတုၤဘၣ်ဘျ့ဘျ့ဆှီဆှီ, ယတသံဒံးဘၣ် ယမူအဃိန့ၣ် ယအဲၣ်ဒိးစံးဘျုးဘၣ်သုကိးဂၤဒဲးလီၤ. တၢ်ဘျုးလီၤ.